ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ ပအဲၣ်ဒိးနုာ်လီၤဒီးသံကွၢ်ဝဲဒၣ်ခိၣ်နၢ်တဂၤလၢပတအဲၣ်ဒိးပာ်ဖျါထီၣ်အမံၤအဃိန့ၣ်, ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. ဝံသးစူၤသုးခိၣ်အဝဲ, နဒုးသ့ၣ်ညါပှၤလၢဟီၣ်ကဝီၤလၢနဟူးဂဲၤခဲအံၤတပၤမ့ၢ်ဝဲဒၣ်တၢ်လီၢ်ဖဲလဲၣ်သ့ဧါမးနီၤ. ဟီၣ်ကဝီၤလၢပဟူးဂဲၤခဲအံၤလၢပဒီသဒၢက့ၤထံဖိကီၢ်ဖိဒီးပပှၤကလုာ် ထံဖိကီၢ်ဖိကမျၢၢ်န့ၣ် မ့ၢ်ဝဲဖဲ မုၢ်သဲးဟီၣ်ကဝီၤဆၢခိၣ်ဆၢလာ်ဖဲန့ၣ်လီၤ. ကပိာ်ကပၤလီၤ. ထံဖိကီၢ်ဖိသ့ၣ်တဖၣ်ဟီဒီး အိၣ်ဝဲဒၣ်ဒူသဝီတဘျုးဖျၢၣ် လၢဟီၣ်ကဝီၤဖဲန့ၣ် မ့မ့ၢ်တၢ်ဘျုးလီၤ. ပအဲၣ်ဒိးသ့ၣ်ညါစ့ၢ်ကီးလၢ ဒူဖိသဝီဖိတၢ်အိၣ်သးဒ်လဲၣ်မးနီၤ, အဝဲကၠိကီၢ်သ့ၣ်တဖၣ်စ့ၢ်ကီးမးနီၤ. ဒူဖိသဝီဖိအတၢ်အိၣ်သးလၢဆၢကတီၢ်မုၢ်မဆါတနံၤန့ၣ် ကိၢ်ကိၢ်ဂီၤဂီၤဆၢကတီၢ်န့ၣ်န့ၣ် အဝဲ အိၣ်ဒီးတၢ်ပျံၤတၢ်ဖုးဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤလဲၣ်လၢဒုၣ်ဒါ အတၢ်ထီၣ်ဟူးဂဲၤဒံးအဖီခိၣ်န့ၣ် ထံဖိကီၢ်ဖိန့ၣ်န့ၣ် အဝဲဘၣ်ဃ့ၢ်မှံဟးဖျိး မုၢ်သဲးလီၤလီၤဆီဆီ မုၢ်သဲးန့ၣ်န့ၣ် အဝဲ မုၢ်သဲးသဝီန့ၣ် ဘၣ်ဃ့ၢ်မှံဟးဖျိးအိၣ်ဝဲဒၣ် လၢ ထံခုကွၢ်စိတနီၤလၢခ့ပူၤပှၢ်ပူၤ အိၣ်ဝဲဒၣ် ဟံၣ်ခိၣ်တဘျုးဖျၢၣ် 50, 60 လံ. အနီၢ်နီၢ်န့ၣ် ဟံၣ်ခိၣ်န့ၣ် အိၣ်ဝဲဒၣ် 88 ဖျၢၣ်, နာ်က့ ဃ့ၢ်ထီၣ်ဃ့ၢ်လီၤ ဃ့ၢ်ထီၣ်ဃ့ၢ်လီၤ လီၤမုၢ်ပြံပြါခဲအံၤန့ၣ် အဝဲ အိၣ်ဝဲဒၣ်လၢ ခ့မုၢ်ပှၢ်ပူၤလၢတၢ်အိၣ်သးဒ်န့ၣ်အဖီခိၣ် လၢအသးသမူကထူၣ်ဖျဲးအဂီၢ် လၢကၠိလၢကီၢ်တကပၤမး, ကၠိစ့ၢ်ကီးန့ၣ် မ့ၢ်ဒ်န့ၣ်လီၤ. ဘၣ်မနုၤလဲၣ်န့ၣ်န့ၣ် ကၠိတခီန့ၣ် မ့ၢ်မုၢ်သဲးဒ်တအိၣ်လၢၤဘၣ်, တအိၣ်လၢၤဘၣ်န့ၣ် အိၣ်လံလၢမဟါတနံၤန့ၣ်တအိၣ်လၢၤဘၣ်. လၢ COVID တၢ်ဆါအဃိတကတီၢ်ဃီခဲအံၤဘျီ ဒုၣ်ဒါဟူးဂဲၤဒီး ဒုၣ်ဒါဆီၣ်သနံးအကပၤဝဲဒီးဒ်တအိၣ်လၢၤ ဘျီန့ၣ်နပၢၢ်တုၤလၢခဲအံၤလီၤ. ဒီးအိၣ်ဝဲတန့ၢ်ဘၣ်, ဒ်န့ၣ်အသိးလၢ သဝီအဂၤစ့ၢ်ကီး ကၠိဖိကၠိစ့ၢ်ကီးန့ၣ် ဘၣ်အိၣ်ပျံၤအိၣ်ဖုးလီၤ. ထီၣ်ကၠိတမုာ်ထူၣ်ဘၣ်ဃ့ၢ် ကဘီယူၤဟဲထီၣ်ကၠိတမုာ်ထူၣ် တၢ်ကစီၣ်တဂ့ၤ ဒုၣ်ဒါ ကစီၣ်ဟူထီၣ်သါလီၤလၢတၢ်မဲာ်ညါဘၣ်သံကွံာ်အလီၢ်, ဒ်န့ၣ်အိၣ်ဝဲထီဘိလီၤ. ခဲအံၤန့ၣ် လၢမုၢ်ဆ့ၣ်မုၢ်ဂီၤလီၤ တမ့ၢ်လၢ အပူၤကွံာ်အလါဘၣ်. လၢခဲအံၤကတီၢ်ခဲအံၤဒၣ်လဲာ်န့ၣ် ကၠိကိးဖျၢၣ်န့ၣ်မၤသးဒ်န့ၣ် မ့မ့ၢ်တၢ်ဘျုးလီၤ, တၢ်ဘျုးလၢတၢ်စံးဆၢအဃိလီၤ. ဒီးဆူမဲာ်ညါတၢ်သံကွၢ် ပအဲၣ်ဒိးသံကွၢ်ဆူမဲာ်ညါတခါန့ၣ် ဘၣ်ဃးလၢပယီၤသုးမီၤစိရိၤ အဝဲတၢ်တိာ်တၢ်ရဲၣ်ကျဲၤအိၣ်ဒ်လဲၣ်မး ဆၢကတီၢ်ခဲအံၤလၢဟီၣ်ကဝီၤဝဲအံၤ လၢဟီၣ်ကဝီၤဝဲအံၤန့ၣ် ပယီၤသုးမီၤစိရိၤန့ၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤဖးဒိၣ်ဖးဒိၣ်လၢ အသုးအတၢ်အီၣ်ကအိၣ်အဂီၢ်ဆူ ပဟီၣ်ကဝီၤမ့ၢ်ဂ့ၤ လၢသုးက့ယဲၢ်ကဝီၤဝဲန့ၣ် အဝဲဆှၢထီၣ်ဝဲဒၣ်ကသ့ၣ် ဒီးအသုးန့ၣ်အါအါဂီၢ်ဂီၢ်, ကသ့ၣ်န့ၣ်န့ၣ် ဆှၢထီၣ်ဝဲဒၣ် 100 ဒုအဆၢခိၣ်ဆၢလာ်ဖဲန့ၣ် ဒီးအကါန့ၣ်ဂ့ၤန့ၣ် အခိၣ်အကါလၢအတီတၢ်အီၤန့ၣ် အခိၣ် 175 ခိၣ်, ဒီးအဟုသးန့ၣ်န့ၣ် ပပာ်ပနီၣ်န့ၣ် ပခးတယၤလၢကမ့ၢ်ဝဲ 8700, 8500 အဆၢခိၣ်ဆၢလာ်ဖဲန့ၣ်, ဒီး တၢ်ဝဲန့ၣ် 8700, 8500 န့ၣ် မ့ၢ်တလၢပှဲၤဘၣ်ဆၣ် ခီဖျိလၢအတီဃုာ်ဝဲဒၣ်တၢ်အိၣ်ပိာ်ထွဲအဃိန့ၣ်န့ၣ် 8500 န့ၣ်န့ၣ် အစှၤကတၢၢ်န့ၣ် ကအိၣ်ဒၣ်တၢ်လီၤ. အမ့ၢ်ကဆှၢထီၣ်ဝဲလၢသုးလၢအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ်နီၤ. မ့ၢ်ကဆှၢဝဲဒၣ် လၢအသုးလၢအိၣ်လၢတၢ်မဲာ်ညါသ့ၣ်တဖၣ်ဒ်သိး ကအီၣ်ဘၣ်တၢ်အဂီၢ်ဒီး ကမၤဟးဂီၤဝဲဒၣ်ပပှၤကလုာ်ထံဖိကီၢ်ဖိမ့ၢ်ဂ့ၤ, ဒီး သုးမုၢ်သံၣ်ဘိလၢအဒီသဒၢက့ၤထံဖိကီၢ်ဖိန့ၣ် အတၢ်ပညိၣ်န့ၣ်မ့ၢ်တၢ်ဝဲန့ၣ်လီၤမး. တၢ်ဘျုးလီၤဒီး တၢ်သံကွၢ်ဒီး ပအဲၣ်ဒိးသံကွၢ်လီၢ်ခံကတၢၢ်တထံၣ်အီၤန့ၣ်မ့ၢ်လၢ ပအဲၣ်ဒိးလၢ နဟ့ၣ်ဂံၢ်ဟ့ၣ်ဘါက့ၤ ပပှၤကလုာ်ထံဖိကီၢ်ဖိလၢလီၤမုၢ်ပြံပြါလၢဟီၣ်ခိၣ်ဒီတဖျၢၣ် အဝဲ နအဲၣ်ဒိးတဲတၢ်အိၣ်တမံၤမ့ၢ်ဧါ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤထံဖိကီၢ်ဖိ ပပှၤကလုာ်လၢ အလီၤမုၢ်ပြံပြါလၢဟီၣ်ခိၣ်ဒီဖျၢၣ် လၢဒုၣ်ဒါတၢ်ဆီၣ်သနံးပပှၤကလုာ်ဒံးအဖီခိၣ်န့ၣ်န့ၣ် ပအိၣ်လၢထံ ပအိၣ်လၢထံဂုၤကီၢ်ဂၤ လၢထံချၢကီၢ်ချၢ လၢထံတၢဘ့ၣ်ကီၢ်တၢဘ့ၣ် လၢကီၢ်အါဘ့ၣ်အပူၤန့ၣ် ပမ့ၢ်ဖီၣ်လီၤပစုဒီးမၤသကိးပပှၤကလုာ်တၢ်မၤန့ၣ် မုၢ်တနံၤန့ၣ်န့ၣ် တၢ်ဆၢကတီၢ်ကတုၤလၢပဖီတၢၣ်လီၤမး ပစံးတၢ်န့ၣ် ဒ်အမ့ၢ်တၢ်သဘျ့အသိး အဃိန့ၣ်န့ၣ် ပကပာ်ဖှိၣ်ထီၣ်သကိးလီၤပသး ဃူဃူဒူဒူလၢသးတဖျၢၣ်ဃီ, ဒီးပတၢ်ပညိၣ် ပတၢ်ပညိၣ်ကမ့ၢ်ဝဲတမံၤဃီ, ဒီးပတၢ်မိၣ်န့ၢ်သးလီန့ၣ် ကမ့ၢ်ဝဲတၢ်တခါဃီအသိးန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲထံဖိကီၢ်ဖိ ပပှၤကလုာ်လၢလီၤမုၢ်ပြံပြါလၢ ထံချၢကီၢ်ချၢမ့ၢ်ဂ့ၤ လၢကီၢ်ပူၤမ့ၢ်ဂ့ၤ မ့ၢ်တၢ်တခါဃီဒ်သိးသိးလီၤ. တၢ်ဘျုးလီၤ. တၢ်ဘျုး တၢ်ဘျုး.